ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိသ့ၣ်, ဒီးဖါတံၢ်လီၤမၢ်ဖးယံာ်ညါ, အဃိန့ၣ်ဒီး ယဆိကမိၣ်ဒုး ဖိဒိၣ်မုၣ်ဖိဒိၣ်ခွါတကၠိၢ်ဒုး ကအိၣ်ခိးကနၣ်ဝဲ ဖါတံၢ်တဂၤဒုး လီၤမၢ်ပ့ၤ တသီၣ်လၢၤတသဲလၢၤ, ဒီးတမ့ၢ်ဒ့ဂူဒ့ဂၤဘၣ် ဖါတံၢ်လဲၤဟးလၢ အမဲရကၤကီၢ်ဆၢဒီးဝဲ Mexico ကီၢ်ဆၢန့ၣ်, ဒီးဖါတံၢ်လဲၤဟးဆှၢကွၢ်တၢ်, ဒီးဖါတံၢ်ဟဲက့ၤတုၤလၢမဟါလံ, အဃိန့ၣ်ဒီး လၢတနံၤညါအံၤလၢဟါလီၤအံၤဒီး ဖါတံၢ်ကမၤဒီး ဒုးနၢ်ဟူက့ၤဒီး ဖိဒိၣ်မုၣ်ဖိဒိၣ်ခွါလၢ ဘၣ်ဃးတၢ်တဲဖိတထံၣ်ဒီး အဝဲတၢ်လၢပျၢၤ, တမ့ၢ်တၢ်လၢပျၢၤလၢၤဘၣ်နီၤ တဟါညါအံၤ, ဖါတံၢ်တတဲလၢတၢ်လၢပျၢၤလၢၤဘၣ်. တၢ်လၢတၢ်လၢပျၢၤန့ၣ် အလီၤဆီတစဲး, ဘၣ်ဃးလၢတၢ်ဃဲၤပူန့ၣ် အလီၤဆီတစဲး, တဒ်သိးဘၣ်နီၤ တၢ်ဃဲၤပူ ဒီးတၢ်လၢပျၢၤန့ၣ်, တၢ်လၢပျၢၤန့ၣ် အဝဲန့ၣ်လၢ အဝဲနီၢ်အံၣ်အုကၠီၤ အဒၣ်ကၠိၤ ကၠီၤမိၤၡ့ကၠိၤ လၢတၢ်ကၠိၣ်န့ၣ်လံ. လၢတၢ်ဃဲၤပူအဂီၢ်န့ၣ် လၢခံတကၠိၤဒီး အဝဲတဟါညါဘၣ်ဃး ဖါတံၢ်ကတဲဝဲဘၣ်ဃးလၢတၢ်ဃဲၤပူ, တမ့ၢ်လၢတၢ်လၢပျၢၤဘၣ်. ပှၤကိးဝဲအမံၤလၢတၢ်ဃဲၤပူဝဲ တမ့ၢ်တၢ်လၢပျၢၤလၢၤဘၣ်. ဒီး ဖါတံၢ်ဟဲက့ၤတုၤယါဒုဒီး ဖါတံၢ်သူၣ်ခုသးခုက့ၤ, ဖါတံၢ်ကဒုးနၢ်ဟူကဒီး ဖိဒိၣ်မုၣ်ဖိဒိၣ်ခွါတကၠိၢ် ဝဲဘၣ်ဃးလၢ တၢ်ဃဲၤပူဖိတယုၢ်တဟါညါအံၤ, ဒီးခိးကနၣ်ကွၢ်သု, တၢ်ဃဲၤပူမ့ၢ်မၤသးဒ်လဲၣ်တလီၤ မ့ၢ်အလိၤတလိၤ မ့ၢ်အမုာ်တမုာ်, ဒီးခိးကနၣ်ပၠးဝဲ ဖါတံၢ်ကစးထီၣ်တထံၣ်, ဒီးမ့မ့ၢ်လၢပှၤတဲတၢ်လၢပျၢၤအဂီၢ်န့ၣ်ဒီး အဝဲဘၣ်ဃးလၢပှၤမိၢ်တအိၣ်ဘၣ်န့ၣ် ပှၤကိးလၢဖိၣ်ဃဲ, ပှၤပၢ်မ့ၢ်တအိၣ်ဘၣ်, ဒီးအိၣ်မိၢ်ပှၤကိးဖိၣ်ဃဲ, မိၢ်သံလၢပၢ်သံလၢပှၤကိးဖိၣ်ဃဲဆဲးခိၣ်, ဒီးလၢတၢ်ဃဲၤပူအံၤဒုးပှၤ တၢ်ဃဲၤပူလီၤနီၤ တမ့ၢ်တၢ်လၢပျၢၤဘၣ်. အဃိန့ၣ်ဒုး အပၢ်ဒုးတအိၣ်က့ၤဘၣ်, ပှၤတဂၤအံၤ, အမိၢ်ဒုးအိၣ်, ပှၤတဲဝဲန့ၣ် အအိၣ်ဒီးအမိၢ်လီၤမး, ဘၣ်ဆၣ်သနာ်က့ ပှၤတကိးလၢဖိၣ်ဃဲက့ၤဘၣ်နီၤ, အဝဲတၢ်ဃဲၤပူဒီး ဘၣ်ဒီတမံၤအိၣ်က့ၤ, ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒုး ဖါတံၢ်ကစးထီၣ်တထံၣ်, ခိးကနၣ်ပၠးဝဲ ပှၤတဲဝဲဒၣ် တၢ်တဲအိၣ်တဘျီ, ပှၤတဲဝဲတၢ်တဲအိၣ်တဘျီ, တၢ်တဲအိၣ်တဘျီန့ၣ်ဒီး ပှၤဒီဖိမိၢ်အိၣ်ခံဂၤနၤ, ပှၤဒီဖိမိၢ်အိၣ်ခံဂၤန့ၣ် ပအိၣ်ဝဲဖဲန့ၣ် လၢဒူဃၢၤသဝီဃၢၤန့ၣ် တမ့ၢ်လၢသဝီပူၤဘၣ် အိၣ်လၢသဝီဃၢၤဂီၢ် အိၣ်ဝဲလၢသဝီဃၢၤန့ၣ်ဒီး ယံာ်ထီၣ်ယံာ်ထီၣ် ဖံးအီၣ်မၤအီၣ်ဝဲန့ၣ်ဒီး အဖိတဂၤန့ၣ် အဒိၣ်ထီၣ်တကဲးကဲး တကဲးကဲးဒီးဘၣ်ဒီး ဃ့ၢ်သ့ဟးသ့ဟးလိာ်ကွဲသ့ထီၣ်လံကၤသၢထံၣ်ညါန့ၣ်ဒုး ဒီးအမိၢ်ဂီၢ်ဒုးလဲၤဖံးလဲၤမၤဒီး အဖိတဂၤန့ၣ် အိၣ်ဒီးဟးလိာ်ကွဲလၢဟံၣ်ခိၣ်ဟံၣ် တနံၤယံာ်ထီၣ်ကဲး တနံၤယံာ်ထီၣ်ကဲး ဃုခးအီၣ်ထိၣ်ဖိလံၣ်ဖိယၤသ့ၣ်ညါဘၣ်. ဒီးတၢ်ယံာ်ထီၣ်ယံာ်ထီၣ်တဘျီတၢ် ဒီးအဝဲပဟးဟးယံာ်ဝဲ တၢ်တဘၣ်တၢ်တပူၤဘၣ် အဝဲလဲၤထံၣ်ဒီးလၢ ဖိသၣ်တဂၤဒီး ဖိသၣ်တဂၤဒုးဆံးန့ၢ်ဝဲအီၤသး အီၤဒုးတၢ်ဟးသ့ဒံးဒီး ဃုခးအီၣ်ထိၣ် ဃုခးအီၣ်လံာ်သ့လံဒီး တၢ်နီၢ်ဒိးထီၣ်ဝဲယံၤ ဝဲပထံၣ်န့ၢ်ဝဲဖိသၣ်ဖိတဂၤဒီး ဆ့ကီးဖိဒီးတၢ် ဒီးတၢ်န့ၣ်ဘၣ်ဒီး တမ့ၢ်ပှၤကူပှၤကညီလၢအိၣ်ဖျဲၣ်လီၤဒီး လဲၤပဲဝ့ၤဖိဖးညါန့ၣ် တမ့ၢ်ဘၣ်ဘၣ်ဒီး ကမ့ၢ်တၢ်သူတၢ်ပူၤတမံၤမံၤအသိး တၢ်န့ၣ် ဒီးတၢ်ကွၢ်ဝဲလၢအိၣ်ဒီဖိမိၢ်ခံဂၤတဘျီဒီး တၢ်တမုၢ်အိၣ်တကိးတအိၣ်ဒီးဘၣ် တၢ်သူတၢ်ပူၤကဟ့ၣ်အါထီၣ်အဒံၣ်ဖိအပုၢ်ဂၤသ့ၣ်ညါဘၣ်. ဒီးဝဲပလဲၤထံၣ်ဝဲဖိသၣ်တဂၤန့ၣ် ဒီးအပိာ်မုၣ်, အပိာ်မုၣ်ဖိ ဒီးမိၢ်တအိၣ်ပၢ်တအိၣ်ဒီးတၢ်ပဟီၣ်ငွဲငွဲလၢပှၢ်ကျါန့ၣ်ဒီး ဒီး မၤတသ့မၤတဘၣ်ဘၣ်ဘျီဒီး အဝဲကွၢ်ဆိကမိၣ်ဝဲပှၤမိၢ်အိၣ်ပှၤပၢ်အိၣ်ယၤဒီး ကိးဝဲအၢမုၢ်ဂၤအၢဖါတံၢ်တၢ်သကိးဆၢနီတမံၤဒီး ပခိးဝဲဖဲန့ၣ်လဲၤလိၤယံၤဒီး ယံာ်ထီၣ်ယံာ်ထီၣ်ဘၣ်ဒီးကနၣ်မးတလိၤလၢၤဘၣ်, တၢ်ဒုးမိၢ်တအိၣ်ပၢ်တအိၣ်ဘၣ်သု, ဒီးအဝဲပာ်ကၠီၤန့ၢ်ဝဲဖိသၣ်တဂၤန့ၣ်ဒီး ဟးက့ၤကၠီၤဝဲန့ၣ် ဟးက့ၤကၠီၤဝဲတဘျီတၢ်, ဒီးတုၤလၢဟံၣ်ဒီးမၤကၢလီၤတၢ်ဖိသၣ်ဒီးတၢ်အီၣ်နုၢ်အီၣ်နါသု, ဒီးတၢ်နုၢ်ထံအိၣ်တၢ်နုၢ်နိတအိၣ်ဒီး မၤဝဲတဘၣ်မၤဝဲတပူၤဘၣ်ညါန့ၣ် မ့ၢ်လၢအမိၢ်ဒုးလဲၤလၢသံၣ်လဲၤလၢဃုာ်ဧါသု, တၢ်ပှၤလၢညါဘၣ်ဒီးဖဲးအီသံၣ်ဖဲးအီဃုာ်လီၤ. ဒီး လၢမုၢ်ဘၣ်လီၤန့ၣ်ဒီး တဘျီညါန့ၣ် အမိၢ်ပဟးက့ၤဝဲတူၢ်တၢ်, အမိၢ်ပထံၣ်ဝဲဒီး ကွၢ်ဒီးဖိသၣ်တဂၤဒီးတၢ် ဒီးအမိၢ်တဲအီၤ ကၠီၤဂီၤအူဧၢ, အမံၤလၢကၠီၤဂီၤအူဝဲ, အမိၢ်တဲအီၤ ကၠီၤဂီၤအူဧၢ, ဒီးနမၤဒီးဖိသၣ်တဂၤဒီး နလဲၤဟံးန့ၢ်ဒီးဖဲလံအံၤဒီး ပှၤမိၢ်ပှၤပၢ်ကဟဲတီၢ်သံနၤတဲဝဲ. တဲဝဲတမ့ၢ်ဘၣ်မိၢ်ဧၢ, တဲဝဲယလဲၤထံၣ်လၢပှၢ်ပူၤန့ၣ် တဲဝဲယလဲၤဃုခးအီထိၣ်န့ၣ် ယထံၣ်လၢပှၢ်ပူၤန့ၣ် ဟီၣ်လဲၤလိၤတဲဝဲ မ့ၢ်တၢ်အ့ၣ်ဝဲ တၢ်ဃံသးအ့ၣ်ဝဲ လဲၤလိၤတဲဝဲဒီး သးမၤတဘၣ်မၤတပိာ်သးကိးမိၢ်ပၢ်တဟူဘၣ်တဲဝဲ. အဃိန့ၣ်သးဟးက့ၤကၠီၤဝဲ ဒီးနကမၤဒ်လဲၣ်, အမိၢ်တဲအီၤ မ့ၢ်တၢ်တဘျီညါအံၤဒုဒီး ဖိသၣ်တဂၤဒီး နကလဲၤဒုးအီၣ်အီၤဒီးမတၤလဲၣ်ဒီး တဲမိၢ်န့ၣ် တလိၣ်ဘၣ်တဲဝဲ, ယမၤဘၣ်လီၤ. ပှၤတၢ်နုၢ်ထံတအိၣ်ဘၣ်နၤဧၢ, တၢ်န့ၣ်ဒီးတၢ်တမ့ၢ်လၢအတၢ်အိၣ်တၢ်ယၢၤယဘၣ်ဒုး ဟးဃုပှ့ၤဝဲန့ၢ်ယပျးလီၤ. ဒီးကၠီၤဂီၤအူန့ၣ်ဒီး ပဟးမၤန့ၢ်ဝဲ အဝဲကၠီလီၤဒံၣ်ဒၢမုၣ်ဖီန့ၣ် ကၠီလီၤဒံၣ်ဒၢမုၣ်ဖီန့ၣ်ဒီး လဲၤမၤန့ၢ်ဝဲဒီဒူၣ်ဒီဂီၢ်ဝံၤ ဟးက့ၤမၤလီၤဝဲ ကၠီလီၤဒံၣ်ဒၢမုၣ်အဖီအကၠီထံန့ၣ်နၤ, ဒုးအီၣ်ဝဲတၢ်ဖိသၣ်တဂၤန့ၣ် ပှၤဒီးမၤဝဲကန့ၣ် မ့မ့ၢ်ဝဲကွၢ်ဝဲဒီး တၢ်ပိာ်မုၣ်ဖိတဂၤန့ၣ် ဝဲပကွၢ်ဝဲမးမးဟးဃုန့ၢ်ဝဲကၠီလီၤဒံၣ်ဒၢမုၣ်ဖီန့ၣ်, ဒုးအီၣ်ဝဲဒီးအကၠီထံန့ၣ် ဒီးကန့ၢ်ဝဲတစဲးတစဲးလီၤဒီးအါပျဲၢ်လဲၣ်. ပနီၢ်ဆံးခါဒုး ပဟးအီၣ်ဘၣ်ယံၤမး, တၢ်နတဝံၤဆၢဂ့ၤမး ဆၢဝံၣ်သိဒ်န့ၣ် ဆၢဃဲ, တၢ်မ့ၢ်သးအိၣ်တအါဘၣ်, တဖိးမးအိၣ်တကံၢ်ဖိလီၤ. ဒီးတၢ်န့ၣ်ဒုး အဝဲကဘၣ်ဘုၣ်တၢ်တဂၤဒုး ဖးနးညါဘၣ်ဒီး, ဒီးဝဲဟးမၤဝဲဒ်န့ၣ်ကိးနံၤဒဲး, ကိးနံၤဒဲးနၤ, မ့ၢ်မိၢ်ဒုး တၢ်မၤဘၣ်, မုၢ်ဝါထီၣ်တဘၣ်လဲၤလၢဃုာ် မ့ၢ်ဖိတဂၤဃီဒီး န့ၢ်ဝဲဒၣ် ဖိသၣ်မုၣ်ဖိတဂၤဒီး ဝဲပကွၢ်ဝဲလဲၤလိာ်ယံၤ, ယံာ်ထီၣ်ယံာ်ထီၣ်ဘျီဒုး ကၠီဂီၤအူကိးန့ၢ်အမံၤလၢနီၢ်မံၤဃၣ်နၤ, ကၠီဂီၤအူယုၢ်န့ၢ်မံၤ တၢ်ဖိသၣ်မုၣ်တဂၤန့ၣ် ကၠီဂီၤအူယုၢ်န့ၢ်မံၤလၢနီၢ်မံၤဃၣ် ဒီးတဘျီန့ၣ်ဒီး ပကွၢ်ဝဲဒီးဖိသၣ်တဂၤန့ၣ်သု ဟးမၤန့ၢ်ဝဲဒီး ကၠီလီၤဒံၣ်ဒၢမုၣ်ဖီန့ၣ် ဒုးအီၣ်ဝဲဒီးအကၠီထံန့ၣ်, ဒီးယံာ်ထီၣ်ယံာ်ထီၣ်တဘျီဒုး ဒီးတၢ်ဒိၣ်ထီၣ်တကဲးကဲးက့ၤနၤ, ဒီးနကၠီဂီၤအူအီၤဒိၣ်ထီၣ်က့ၤ, တၢ်မုၣ်တဂၤအီၤဒိၣ်ထီၣ်က့ၤ တၢ်ဖိသၣ်တဂၤန့ၣ် ဒီးပတပျုာ်တပျုာ်ဝဲဖဲန့ၣ် ယံာ်ထီၣ်ယံာ်ထီၣ်ဘျီဒုး တလိၣ်ဃုလၢ ကၠီလီၤဒံၣ်ဒၢအဖီလၢၤဘၣ်, တၢ်ဒိၣ်ထီၣ်လံဒီး ယံာ်ထီၣ်ယံာ်ထီၣ်တဘျီဒုး ဒိၣ်ထီၣ်လံတဘျီညါန့ၣ် ဒီးကၠီဂီၤအူဒီးတၢ်နီၢ်ဒိၣ်ထီၣ်လံက့ၤဒီး လဲၤမၤစၢၤဝဲအမိၢ်တၢ်လၢဃုာ်မတၤန့ၣ်, ဒီးဖဲးသံၣ်ဖဲးဃၢၤ ကျီနီၣ် ကိးဘု မၤကိးမံၤ မ့ၢ်လၢနီၢ်မံၤဃၣ်န့ၣ် ကၠီဂီၤအူမ့ၢ်အိၣ်လၢဟံၣ်လီၤ. အိၣ်လၢဟံၣ်ဒီးထံဖီမ့ၤ ထါတၢ်မၤမလဲၤသ့ၣ်ညါဘၣ်, ပှၤလၢညါဘၣ်ဒီး ဆ့ကူဆ့ကၤန့ၣ် အကစၢ်ဘၣ်ထါန့ၢ်ဝဲလီၤ. ဒီးအိၣ်ဝဲဖဲန့ၣ် ယံာ်ထီၣ် ယံာ်ထီၣ်လီၤဒီး ပှၤဒိၣ်ထီၣ်ဒိၣ်ထီၣ်ယၤပှၤ ယံာ်ဘျီဒီး မုၣ်ကနီၤဖိသၣ်ခွါလံ ဘျီညါန့ၣ် ကၠီဂီၤအိၣ်ဒီးတၢ်အိၣ်လၢညါကဲဒုး ဖိသၣ်ခွါဖးန့ၣ်သု နီၢ်မံၤဃၣ်ဒုးဒီးတၢ်ညါဘီဝဲတစဲးဖိယၤ ဒီးတဘျီညါန့ၣ်ဒုးတၢ်ဒီး ပှၤတၢ်ကွၢ်ဝဲလၢနီၢ်ဆံးဒီး ဘၣ်ဒီးဒုးအဝဲကလဲၤဟးအိၣ်သကိးပိာ်မုၣ်လၢ ဒူပူၤသဝီပူၤဒီးလဲၤဝဲတဘူၣ်က့ၤဘၣ်. ဒီးတၢ်တအိၣ်တၢ်တယၢၤဘၣ်သု, မ့ၢ်လဲၤလၢပှၤကျါဒီးမ့ၢ်ပှၤကတဲဆူးတဲဆါအီၤဧါဒီး တကၠိၣ်ကၠိၣ်အဝဲလဲၤတဘူၣ်က့ၤဘၣ်. တဘျီညါဒုးအဝဲပာ်လီၤသးလၢ အဝဲကအဲၣ်ဝဲဒီးတၢ်ဖိသၣ်မုၣ်လၢအကွၢ်ဝဲတဂၤန့ၣ်လီၤနၤ. နီၢ်မံၤဃၣ်, ကၠီဂီၤအိၣ်ကအဲၣ်ဒီးနီၢ်မံၤဃၣ်လီၤ. ထံၣ်ညါန့ၣ်ဒုး တဲဝဲဒ်လဲၣ်န့ၣ်, တဲဝဲမံၤဃၣ်ဧၢ, အိၣ်ခိးယၤ တဲဝဲ, ခီဖျိလၢပကတ့သးဖျီသး ပကအီၣ်မိာ်ကံၢ်စုမနုၤန့ၣ် တဲဝဲ ပတၢ်တအိၣ်တၢ်တယၢၤဘၣ်, ဒီးတၢ်ပကဲလၢပိာ်ခွါဒုးတဲဝဲ တၢ်လၢပိာ်မုၣ်တၢ်လိၣ်ဘၣ်န့ၣ် ပကဘၣ်မၤလၢပှဲၤန့ၢ်အီၤလီၤ တဲဝဲ. အအံၤ တဲဝဲ ခဲအံၤန့ၣ် တဲဝဲ ဖီထီၣ်မ့ၤ အီၣ်ဝဲမ့ၤ ဘိၣ်ထီၣ်မ့ၤ တဲဝဲ, ပျးထီၣ်ယခံ တဲဝဲ. ဒီးတဘျီညါန့ၣ်ဒီး ပမံဝဲသီသနာ်ကျၢၤ မုၢ်ဝါထီၣ်တဘျီတၢ် မၤဝဲဒ်လဲၣ်ဒီး နီၢ်မံၤဃၣ်ဂဲၤထၢၣ်ဖီအီၣ်ဝဲမ့ၤန့ၣ်, ဖီမ့ၤအီၣ်ဝဲမ့ၤဝံၤ ဘိၣ်ထီၣ်ဝဲဒီးမ့ၤဘိၣ်တဘိၣ်လီၤဒီး ကၠီဝီအူတဲအီၤလဲၤ, ဒီးပျးထီၣ်ဝဲကၠီဝီအူခံန့ၣ်, ပျးထီၣ်ကၠီဝီအူခံတၢ်, အဝဲလဲၤလဲၤလဲၤဝဲလၢပှၢ်ပူၤန့ၣ် လဲၤဝဲလၢပှၢ်ပူၤတၢ်, ကၠီဝီအူန့ၣ် ကွၢ်ဝဲတၢ်လီၢ်တၢ်ကျဲ, ကွၢ်ဝဲလၢဘုကဂ့ၤအလီၢ်န့ၣ် ပှၤ ဝဲမၤနီၣ်ဃာ်ဝဲဒၣ်ဧၢ, ကိၢ်ကၢ်ဒီးသ့ၣ်ဖးတရံးထီၣ်ဝဲဒီးသ့ၣ်ဘ့ၣ်, တဲဝဲအံၤ, တၢ်တနံၣ်ညါအံၤ တဲဝဲ နဖဲးအီၣ်ဃုာ်ဖဲအံၤ တဲဝဲ, လဲၤဆှၣ်လဲၤဆှၣ်ဒီးမၤနီၣ်ဒီးဝဲတခါဒီး, ခဲမုၢ်ကီၢ်န့ၣ် တဲဝဲ နဟဲဖဲးလၢတၢ်တလိၣ်အံၤ တဲဝဲ. ပှၤဝဲဟးဆှၣ်မၤနီၣ် ဟးဆှၣ်မၤနီၣ် ဟးဆှၣ်မၤနီၣ်ဝဲဒၣ် နွံခါနၤ, နွံခါ, နွံနံၣ်မး တၢ်န့ၣ်, တနံၣ်ဒီးဖဲးတလိၣ် တနံၣ်ဒီးဖဲးတလိၣ်န့ၣ်ဧါ. မၤနီၣ်ဝဲနွံလိၣ်ဘျီဒီး နွံခါန့ၣ်, နွံနံၣ်ပာ်လီၤဝဲ. တဲဝဲအံၤန့ၣ် လၢခံကတၢၢ်တနံၣ်န့ၣ် နမၤဖဲတၢ်တလိၣ်အံၤ တဲဝဲ နဟဲဖဲးအီၣ်ဃုာ်ဖဲ ပှၤတဘျီညါန့ၣ်ဒီး မၤနီၣ်ဝဲတၢ်လီၢ်တၢ်ကျဲဝံၤလီၤလံ, တဘျီဒီးပဟးက့ၤဝဲန့ၣ်, ပဟးက့ၤဝဲလၢတရိဖိပူၤဘျီ ပအီၣ်ဝဲမ့ၤဘိၣ်ဃဲခံဂၤန့ၣ် အီၣ်ဝဲမ့ၤဘိၣ်ဝံၤဘျီဒုးတၢ်, အဝဲတဲနီၢ်မံၤဃၣ်န့ၣ် တဲဝဲဒ်လဲၣ်န့ၣ်, မံၤဃၣ်ဧၢ တဲဝဲ, အိၣ်ခိးယၤ တဲဝဲ, လၢယဟဲမၤနီၣ်န့ၢ်နၤတၢ်လီၢ်တၢ်ကျဲယီၣ်အံၤ နဖဲးတနံၣ်ဖဲန့ၣ် တနံၣ်ဖဲန့ၣ် တနံၣ်ဖဲန့ၣ် တဲဝဲ နဖဲးအီၣ်ဃုာ် ဘၣ်ဃးလၢပကတ့သး ပကဖျီသး ပကအီၣ်မိာ် ပကကံၢ်စုအဂီၢ်န့ၣ် တဲဝဲ နလိၣ်ဘၣ်မတၤဒ်လဲၣ်န့ၣ် ယကမၤလၢပှဲၤန့ၢ်နၤ မ့ၢ်ခိၣ်ဆှီထူဧါ ခိၣ်ဆှီကံဧါ, တၢ်ယိၣ်န့ၣ်, တဲဝဲ ယကလဲၤမၤတၢ်, ယကလဲၤမၤကၤတၢ်ထံ, တဲဝဲ ပှၤလၢညါကိးဝဲလဲၤမၤကၤတၢ်မး လဲၤတူၢ်ငါအီၤန့ၣ်, တဲဝဲ ယကလဲၤမၤကၤတၢ်ထံ, တဲဝဲ နွံနံၣ်မ့ၢ်ပှဲၤအီၤန့ၣ် တဲဝဲ ယကဟးက့ၤကၠိနၤ အိၣ်ခိးယၤ တဲဝဲ ပှၤဒီး နီၢ်မံၤဃၣ်ဒုးဒီးအိၣ်ခိးဝဲ တၢ်ပှၤကွၢ်လၢနီၢ်ဆံးခါဒီး ဒီးပှၤသူၣ်ဂ့ၤပှၤသးဝါနၤဧၢ, တၢ်လၢနီၢ်မံၤဃၣ်န့ၣ်, တထံၣ်ညါန့ၣ်တဘျီတၢ် က့ၤဝဲန့ၣ် က့ၤတုၤဝဲလၢအဟံၣ်န့ၣ်ဒီး ကၠီဂီၤအိၣ်မးန့ၢ်ဝဲဒၣ်ဒီး ထံတၢၢ်ပီၤန့ၣ်, ပှၤသၢပီၤက့ၤနၤ, ထံလၢထံတၢၢ်ပီၤပူၤန့ၣ် သၢပီၤ ဒီးအူလီၤဝဲ ကၠိကၠိအသၢမၤဝဲ ပှၤကိးလၢထံအူဒီး ကမ့ၢ်အူလီၤဝဲဒီးတၢ်မံၤမံၤအသ့ၣ်ညါ, မၤန့ၢ်ဝဲဒီးအထံအူသၢပီၤ, ပာ်ဃာ်န့ၢ်ဝဲနီၢ်မံၤဃၣ်န့ၣ် တ တဲဝဲဒ်လဲၣ် တဲဝဲ အံၤန့ၣ် တဲဝဲ မ့ၢ်ဃၣ်ဧၢ တဲဝဲ နမ့ၢ်ဘၣ်တၢ်တမံၤမံၤန့ၣ် တဲဝဲ အီလီၤထံတခါအံၤ ဖူလီၤနလိၤ နသူထံတခါအံၤ တဲဝဲ နမ့ၢ်ဘၣ်တၢ်တမံၤမံၤန့ၣ် တဲဝဲ ဒီးပာ်ဝဲဃဲ ဒီးပမံဝဲလၢမုၢ်နၤခီန့ၣ်ဒီး တနၤကျၢၤမုၢ်ဝါထီၣ်ဘျီဒီး နီၢ်မ့ၢ်ဃၣ်ဂဲၤထၢၣ်ဖီဝဲမ့ၤ ဖီဝဲထံဒီးဂဲၤထၢၣ်အီၣ်ဝဲမ့ၤ တဘျီဒီးဘိၣ်လီၤန့ၢ်ဝဲဒီး ကၠီကအိၣ်ဒီးမ့ၤဘိၣ်တဘိ ဒီးတဘျီညါန့ၣ်တၢ်ဒီး ကၠီကအိၣ်ပကၠီထီၣ်ဝဲဒီးမ့ၤဘိၣ်ဘျီဒီးပလဲၤဝဲန့ၣ် လဲၤကၤတၢ်ဧဲ ဝဲလဲၤကၤဝဲဒၣ်န့ၣ် လဲၤဝဲဆူလဲၤဆူလီၤဒုးသ့ၣ်ညါဘၣ် လဲၤဃုဖံးဃုမၤန့ၣ် ပှၤလၢနခီဒုး နီၢ်မ့ၢ်ဃၣ်အိၣ်ဝဲလၢခံန့ၣ်ဒီး ကၢ်သိးဝဲဒီးကၠီကအိၣ်မးလီၤန့ၣ် နံၣ်ဘၣ်လၢပှၤဖဲးသံၣ်ဖဲးဃုာ်ဒီး ဖဲကၠီကအိၣ်လဲၤမးလီၤ ကၠီကအိၣ်လဲၤမၤနီၣ်ဃာ်န့ၢ်အီၤန့ၣ်ဒီး အဝဲပလဲၤဖဲးဝဲဖဲန့ၣ် လဲၤဖဲးဝဲန့ၣ် ဖဲးဃုာ် ဒွဲဝံၤ မၤပျီဝံၤ သူၣ်လီၤဘု ကျီနီၣ် ဒီး တုၤလၢဘုဘၣ်ထီၣ်ဘုဂီၤထီၣ်မတၤကိးဘု မၤဝဲဒ်န့ၣ် တနံၣ်ဝံၤတနံၣ် တနံၣ်ဝံၤတနံၣ်နၤ ပှၤမ့ၢ်လၢကၠီကအိၣ်အမိၢ်တဂၤန့ၣ် ကွၢ်နီၢ်မံၤဃၣ်တမုာ်လၢၤဘၣ် တဘျီညါန့ၣ် ကွၢ်ဝဲတမုာ်လၢၤဘၣ် တထံၣ်ညါန့ၣ် ဒီးတၢ်အ့ ဒီးတၢ်နီၢ်မံၤဃၣ်န့ၣ် တၢ်အဒိၣ်တၢ်ဂ့ၤသံဘၣ်သံဧဲ ဒီးတၢ်မဲာ်တူၢ်ဆူၣ်အိၣ်ဝဲသူတံၢ်ကျါဒီး အဒိၣ်ပိာ်မုၣ်ဘဲတယဲၢ်ဖိဒီးအလါလီၤအဲၣ်လီၤကွံဒီးတၢ် အ့ ဒီးမုၢ်မ့ၢ်ဟါဟါဒီးပှၤပိာ်ခွါဟဲအိၣ်တကိးဒီးနၤ တၢ်တဘၣ်တၢ်တပူၤဒီးဘၣ်တၢ်န့ၣ် ပှၤပိာ်ခွါဟဲအိၣ်တကိးတဘျီဒုးတၢ် ဒီးဘၣ်ဒီးကၠီကအိၣ်မိၢ်တဂၤန့ၣ် ကွၢ်တဘၣ်မဲာ် ကွၢ်တဘၣ်နါလၢၤဘၣ်လီၤ. ပှၤဟဲအိၣ်တကိး ပှၤပိာ်တကိးတဲတကိးတၢ်န့ၣ် ဟ့ တဲဝဲ နအဲၣ်ဝဲဒီးပှၤပိာ်ခွါန့ၣ် တဲဝဲ နတလိၣ်အိၣ်လၢၤဖဲဘၣ် တဲဝဲ အဲၣ်ဒီးပှၤပိာ်ခွါလၢဃၣ်ဃၢၤန့ၣ် တဲဝဲ နတလိၣ်အိၣ်ခိးလၢယဖိလၢၤဘၣ် တဲဝဲ အတဟးက့ၤကၠိၣ်နၤ အတမၤဃုာ်လၢၤနၤဘၣ် တဲဝဲ ပှၤဒီးပှၤတဲမျိုးမျိုး တဲအကလုာ်လုာ်လီၤနၤ ပှၤ ကၠီကအိၣ်မိၢ်တဲဆါအီၤလဲၤလိၤ ပှၤအံၤ ဒီးတၢ်တဘၣ်တၢ်တပူၤဘၣ်နၤဧၢ, ပှၤပိာ်ခွါတဂၤလၢဒူပူၤလၢသဝီပူၤန့ၣ် အမံၤလၢကၠီဘံၣ်ဘ့ဒီး ဘံၣ်ဘ့တဂၤန့ၣ် ဟဲဝဲကိးဟါဒ့ အအိၣ်တကိးနီၢ်မံၤဃၣ်, နီၢ်မံၤဃၣ်တဲအီၤ ယအဲၣ်နၤတသ့ဘၣ် တဲဝဲ ယအိၣ်ခိးကၠီဂီၤအိၣ်လီၤ တဲဝဲ. ကၠီဂီၤအိၣ်မးလီၤပာ်ယၤ, မၢယအိၣ်ခိး တဲဝဲ. အကွၢ်ယၤလၢယနီၢ်ဆံးခါန့ၣ် တဲဝဲ, တုၤလၢယမုၣ်ကနီၤ အမၢလီၤယၤလၢမၢအိၣ်ခိး ယကအိၣ်ခိးလီၤ, ယတအဲၣ်ဒိးနၤဘၣ် တဲဝဲ. ပှၢ်ဒီးပှၤတဂၤပှၤကဲမဲာ်ကဲနါယံၤနၤ, ပှၤတဲယၤန့ၣ်လံဒီး အဝဲသူၣ်တဆးသးတဆးဘၣ် အဝဲလဲၤကိးဟါ ပိာ်ခွါယၤန့ၣ်အိၣ်တနီၤယံၤနီၤ. ဒီးဝဲလဲၤဝဲကိးဟါဒီးလၢပှၤမိၢ်ဒီးတဂၤန့ၣ် ကွၢ်တဘၣ်မဲာ်ကွၢ်တဘၣ်နါလၢၤဘၣ်, ဆါမဲာ်ဆါနါဒီးဝဲနီၢ်မံၤဃၣ်န့ၣ် ပှၢ်ယံာ်ထီၣ်ယံာ်ထီၣ် ဝဲတဲတန့ၢ် တဲဝဲတကဲယံာ် ဝဲတဲ ပျးဝဲပိာ်ခွါခံဒ့ ဝဲတဲဒီးဝဲတဲတကျၢၤယံာ် ဝဲတီပယၤ ဒီးဝဲပတီပယၤဝဲပှၤဖိတဂၤန့ၣ် နီၢ်မံၤဃၣ်န့ၣ် ဝဲပ မၤဝဲမံမံကလုာ်လုာ်န့ၣ် မ့ၢ်ပိာ်ဝဲအခိၣ်ဧါ မ့ၢ်တီဝဲအထူဧါ ယီၢ်ဝဲဧါ သ့ၣ်ညါလဲၣ် မၤလၢကမၤဘၣ်သးဝဲန့ၣ်ဒီး ဝဲ နမၤသ့မၤဘၣ်လၢဝဲလဲၣ် နီၢ်မံၤဃၣ်တဂၤန့ၣ်ဒီး တၢ်ပှၤတီတဘၢဘၢန့ၣ်ဒီး တၢ်ပူၤလီၢ်ပူၤကျဲထီၣ်လၢဖဲန့ၣ်ဒီး ဒီးအဝဲနီၣ်ထီၣ်ဝဲ လၢကၠီၤဂီၤအူမၤန့ၢ်အီၤထံအူခါန့ၣ် ဒီးဝဲပအီလီၤဒီးထံအူ ဒီးဝဲပဖူလီၤဝဲဒီးအလိၤန့ၣ် ပှၤတၢ်ဘျါသွါလီၤ. ဝဲဒီးမ့ၢ်ဝဲ ကၠီၤဂီၤအူမိၢ်ဒီးကွၢ်ဒီးပှၤတဂၤဒီး အုၣ်ထီၣ်ကျိၤထီၣ်လၢဒံးဒီး အံၤ အဘ့ၣ်ဂ့ၤထီၣ်ကုဂ့ၤထီၣ်ဒီးတဲဝဲ, အဝဲမၤဆါနီၣ်န့ၢ်လီၢ်ဒီးနၤ, ပှၤ မုၢ်ပှၢ်တဘိ မုၢ်ပှၢ်သညါယဘၣ်ဝဲဒီး, ဝဲပမၤဒၢးပှၤဖိတဂၤလဲၤလိာ်, ဒီး ယံာ်ထီၣ်ယံာ်ထီၣ်ပှၤဖိတဂၤဒီး မၤဝဲဒ်လဲၣ်ဒီး အီၣ်ဝဲဒၣ်ထံအူန့ၣ် ဖူးလီၤဝဲဒီးအလိၤန့ၣ်ဒီး တၢ်နံၣ်အါလါအါဒီး အထံသၢပီၤန့ၣ်လၢာ်ကၠီဒီး နမၤက့ၤကၢ်လီၤ ထံလၢာ်ဘျီ, နအိၣ်မုာ်ဧါသၢ ဝဲန့ၣ်ဒုး တၢ်ထံလၢာ်ဘျီဒီး နမၤဘၣ်လီၤဝဲလဲၣ်. မ့ၢ်အထံလၢာ်တဒၣ်ဟုၣ်အီၤဘျီဒုး မၤက့ၤကၢ်လီၤဒီး တၢ်ပှၤပတီၢ်ဝဲအီၤဘျီဒီး ပူၤလီၢ်ပူၤကျဲထီၣ်ဝဲန့ၣ်, ပအုၣ်ထီၣ်ကျိၤထီၣ်ဝဲန့ၣ် မၤသ့လီၤအခံညါန့ၣ်, ပှၤ ဖဲးဃုာ်န့ၣ် တနံၣ်ဝံၤတနံၣ် တနံၣ်ဝံၤတနံၣ်န့ၣ် ဒီးတၢ် ယံာ်ထီၣ်ယံာ်ထီၣ်ဘျီဒုး, ပှၤဒီးတၢ် ပှၤမိၢ်မၤဒၢးဝဲအီၤလဲၤလိၤန့ၣ်ဒီး ဝဲတူၢ်ကတၢၢ်ကဲလီၤယဒီး, ပှၤမိၢ်နီၢ်ဖူလီၤ နီၢ်စံၣ်လီၤ နီၢ်ဟါလီၤ လဲၤလိၤကိးနံၤဒဲးပှၤ မုၢ်ဝါထီၣ်လဲၤလၢဃုာ် မုၢ်ဟါလီၤဟါက့ၤဒီး ပှၤမိၢ်ပၢ် အမိၢ်တီ အမိၢ်ထူ, ဒီးပှၤမိၢ်တဲပၠးမျိုးမျိုး, အ့ ဒီးတၢ် ဘံၣ်ဘ့တဂၤန့ၣ်ဒီး လဲၤကိးဟဲဒဲး ဒီးတၢ်လီၤကွၢ်ဝဲဒီးနီတမံၤဃၣ်န့ၣ် ကွၢ်ဝဲတၢ်ဂ့ၤ, တၢ်ဂ့ၤဘၣ်မဲာ်, ဒီးပှၤတဲဝဲလၢ အိၣ်ခိးကၠီၤဂီၤအိၣ်ဘျီဒီး မၤဝဲတသ့ မၤဝဲတဘၣ်ယဘၣ်တၢ်န့ၣ် ဒီးတၢ်ကမ့ၢ်ပှၤတဲအဒီးအိၣ်လံယါန့ၣ် မ့ၢ်န့ၣ်အသး ဒီးတၢ်ဒီးအိၣ်သ့ၣ်ဘၣ်ဒီးဝဲလဲၤဟးမူဒိးက့ၤယါန့ၣ်လီၤ. ဝဲမၤဝဲတဘၣ်နီတကၠိၢ်ယဲၢ်တၢ် ဒီး ယံာ်ထီၣ်ယံာ်ထီၣ်တဘျီဘျီတၢ် နီတမံၤဃၣ်တဂၤဒီးတၢ် ပအုၣ်ထီၣ်ကျိၤထီၣ်လၢာ်ဒီးတၢ် ပှၤတီၢ်ပံၤပူၤအီၤဖဲန့ၣ်ဒီးတၢ် ပူၤလီၢ်ပူၤကျဲထီၣ်လၢာ်, ပှၤထူတံၢ်ယီၢ်တံၢ်အိၣ်ပူၤပြိၤလၢာ်အသ့ၣ်ညါ ဒီး တူၢ်ဝဲတကဲလၢၤဘၣ်နၤဧၢ, ထံအူအီၤတအိၣ်လၢၤ, တဘျီညါန့ၣ် တဘျီညါန့ၣ်ဒီး ဝဲမၤဝဲတသ့မၤဝဲတဘၣ်ဒီး ဝဲပျးဝဲဘံၣ်ဘ့ၣ်ခံန့ၣ်, တထံၣ်ညါန့ၣ်ဒုး နီတမံၤဃၣ်ဒီးပျးထီၣ်ဘံၣ်ဘ့ၣ်ခံလံနၤ. ပပျးထီၣ်ဘံၣ်ဘ့ၣ်ခံဘျီတၢ်ဒီး လဲၤအိၣ်ဝဲဒီးဘံၣ်ဘ့ၣ်န့ၣ်, ပလဲၤအိၣ်ဝဲဒီးဘံၣ်ဘ့ၣ်တဘျီဒီး ခါဘၣ်လၢပှၤဖဲးသံၣ်ပှၤဖဲးဃုာ်တဘျီတၢ်, ထံၣ်ညါန့ၣ် လဲၤဖဲးဝဲဒီးဃုာ် လၢကၠီၤဂီၤအိၣ်မးလီၤပာ်ဝဲ, 7 နံၣ်တနံၣ်န့ၣ် လဲၤဖဲးဖဲန့ၣ်န့ၣ်, ဝဲတဲဘံၣ်ဘ့ၣ်န့ၣ် တဲဝဲလဲၤဖဲးဃုာ်ဖဲန့ၣ်တဲဝဲ, ယကလဲၤနဲၣ်နၤတၢ်လီၢ်တၢ်ကျဲ, ဒီးဝဲလဲၤနဲၣ်ဝဲဘျီဒီး ဘံၣ်ဘ့ၣ်လဲၤဖဲးဝဲဖဲန့ၣ်, ပှၤထံၣ်ညါနီတမံၤဃၣ်ဒၢထီၣ်ပူတလူၤနၤ ပဒၢထီၣ်ဝဲမိၢ်လိၣ်ကိးထံၣ်ညါန့ၣ်, ဒီးအဝဲလဲၤဖဲးသံၣ်ဖဲးဃုာ်ဖဲန့ၣ်ဝံၤဘျီတၢ်, ဒီးခါဘၣ်ဝဲလၢပှၤ ဒွဲၣ်ဝံၤဝဲဃုာ်မတၤန့ၣ် ပှၤမၤပျီဝံၤဃုာ် ခါဘၣ်လၢပှၤသူၣ်ဘု ပှၤဒီးနီတမံၤဃၣ် အဖိအိၣ်ယလီၤနၤ အဖိဆံးအိၣ်ဝဲန့ၣ်, ဖိဆံးအိၣ်တဘျီတၢ်ဒီး လဲၤအိၣ်ဝဲဒၣ်ဝဲအဝၤဘံၣ်ဘ့ၣ်လၢဃုာ်န့ၣ်, တံၤထီၣ်ဝဲဒၣ်အဒဲတဖျၢၣ်ဘျီဒီး လဲၤအိၣ်ဝဲဒၣ်အဝၤလၢန့ၣ် ဖီန့ၢ်အဝၤမ့ၤသၢ အဝၤဒုး ကျီနီၣ်ကျီမံၤသၢ ပအိၣ်ဝဲယံာ်ထီၣ် ယံာ်ထီၣ်ဖဲန့ၣ်တဘျီတၢ် ဒီးဘုသၣ်ထီၣ် ယံာ်ဒီးဘုဘီထီၣ် ယံာ်ဘုဂီၤ ဒီးဘုဂီၤထီၣ်တဘျီဒီးပှၤကိးဝဲဘုန့ၣ် ဘံၣ်ဘ့ၣ်လဲၤကိးဘုလံ ထံၣ်ညါန့ၣ် 7 နံၣ်တနံၣ်န့ၣ် အဝဲန့ၣ် ဒီးဘံၣ်ဘ့ၣ်လဲၤကိးဘုလၢဃုာ်ခိၣ်န့ၣ် လၢတၢ်လူၢ်ကပၤလၢတၢ်လူၢ်ခိၣ်ဒီန့ၣ်သၢ ပလဲၤကိးဝဲဘုဃဲဃဲ နီတမံၤဃၣ်ဒုးဒီးတၢ်ကွၢ်ဝဲဒီးအဖိန့ၣ် ထိၣ်ဝံၤဝဲဒီးအဖိတဂၤလၢစၢၤပူၤစၢၤထီၣ်န့ၣ်ဝဲဒီးစၢၤတဖျၢၣ် ထိၣ်ဝံၤအဖိရဲၣ်ရဲၣ်ဒီး ပှၤဝဲကွၢ်လီၤသးလၢဃုာ်ခံလီၤန့ၣ်ဒီး အ့ ဝဲထံၣ်ဝဲလၢ ကၠီၤဂီၤအိၣ်ဟးက့ၤနၤဧၢ, ကၠီၤဂီၤအိၣ်ဟးက့ၤကျဲတီတီ ဖဲအဃုာ်တဘ့ၣ်န့ၣ်, ဖဲလဲၤမၤနီၣ်လီၤဝဲ 7 နံၣ်တနံၣ်, ဖဲအံၤန့ၣ် ဝဲဟးက့ၤတီတီဖဲန့ၣ် ပှၤကၠီၤဂီၤအိၣ်ဟးက့ၤကျဲဖဲန့ၣ်ဘျီတၢ်နၤ, နီၢ်မံၤဃၣ်ကွၢ်လီၤဝဲတၢ်လၢဃုာ်ခံန့ၣ် ဝဲထံၣ်လၢကၠီၤဂီၤအိၣ်, ဝဲကွၢ်ထီၣ်ဒီးလၢဃုာ်ခိၣ်ဒီး ဝဲထံၣ်ဒီးလၢဘံၣ်ဘ့ၣ်ဒီး ပှၤတဘျီညါန့ၣ်ဒုး နီၢ်မံၤဃၣ်မၤတသ့လၢၤဘၣ်. ဒီးကၠီၤဂီၤအိၣ်ဒီး ထံၣ်ဝဲဒီးဒဲဘျီဒီး သူၣ်ခုသးခုသၢ တၢ်နီၢ်မံၤဃၣ်ဒဲလီၤဒီး နီၢ်မံၤဃၣ်ဃုာ်ဒီးတၢ် ပဟဲဝဲလၢဒဲန့ၣ်ဒီး ဟဲလၢဒဲတဘျီတၢ် ဒီးတဲဝဲ ကွၢ်ဝဲဒီးတၢ်နီၢ်မံၤဃၣ်ဒီး တၢ်ထိၣ်ဝံၤဒီးဖိသၣ်တဂၤဒီး ကမၣ်လၢာ်ကၠီနၤ တၢ်ထံၣ်ညါအံၤဒုး ဒီးတဲမံၤဃၣ် တဲဝဲနမၤဒ်လဲၣ် တဲဝဲ, ယတဲနၤအိၣ်ခိးယၤဒီး တဲဝဲဒ်လဲၣ်ဂ့ၤဒ်လဲၣ်ဂ့ၤဒုးသ့ၣ်ညါဘၣ် တဲဝဲ. ဒီးလၢခံဒီးနကသ့ၣ်ညါက့ၤယၤသၢ တဲဝဲ. နမ့ၢ်က့ၤမ့ၢ်တုၤလၢနဟံၣ်နဃီဒီး နကသ့ၣ်ညါလီၤသၢ တဲဝဲ. ယအိၣ်ခိးနၤဖးယံာ်ညါ တဲဝဲ. ယထံအူလၢာ်န့ၢ်ယၤဘျီဒီး ယမၤက့ၤတသ့မၤက့ၤတဘၣ် ယတူၢ်က့ၤတကဲလၢၤဘၣ် တဲဝဲ. အခါအံၤန့ၣ် တဲဝဲ ယမၤက့ၤတသ့လၢၤဘၣ် တဲဝဲ. ပှၤနီၢ်မံၤဃၣ်မၤန့ၢ်ကၠီၤဂီၤအိၣ်လၢထါနၤဧၢ ထံၣ်ညါန့ၣ်, မၤဝဲဒ်လဲၣ် တဲဝဲ. ကွၢ်လီၤဃုာ်ခံဂီၤဟးက့ၤ, ကွၢ်ထီၣ်ဃုာ်ခိၣ်ထံဘံဘ့ၣ် တဲဝဲ. ပှၤဒီးကၠီၤဂီၤအိၣ်ကွၢ်ထီၣ်လၢဃုာ်ခိၣ်ဒီး အၢ ဒီးတၢ် ပှၤကိးဘုတဂၤဒီးတၢ် ဘံဘ့ၣ်ကိးဘုဃဲဃဲလၢဃုာ်ခိၣ်န့ၣ်, ပှၤထံၣ်ညါကၠီၤဂီၤအိၣ်တသဲလၢၤဘၣ်. ကၠီၤဂီၤအိၣ်က့ၤလၢဟံၣ်န့ၣ်, ကၠီၤဂီၤအိၣ်ပက့ၤဝဲလၢဟံၣ်န့ၣ် က့ၤ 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 က့ၤဝဲတုၤဝဲလၢဟံၣ်န့ၣ် က့ၤဝဲတုၤလၢဟံၣ်ဘျီဒုး မၤဝဲဒ်အတကျၢၤအတကျံၤ တသ့ၣ်ညါတၢ်ဘၣ်န့ၣ်သု, ကးဝဲအမိၢ်န့ၣ် တဲဝဲ, တဲဝဲမံၤဃၣ်မး ကးဝဲ, အ့ တဲဝဲကးတဂ့ၤ တဲဝဲ, ပှၤပိာ်မုၣ်ကၢၢ်သံကျူသံ ဖံးတမုာ်မၤတမုာ် လီၢ်ကီထဲဖိလီၢ်ကီထဲဝၤ တဲဝဲ, မ့ၢ်ဒီးမုၣ်မ့ၢ်ဟါဟါဒီး ဒီးပိာ်တံၢ်ဒီးပိာ်ခွါကိးဟါဒဲး တဲဝဲ, သးကွၢ်တဘၣ်သးမဲာ်လၢၤဘၣ် တဲဝဲ, လီၤဆါမဲာ်လီၤဆါနါယၤရမး တဲဝဲ, သးမၢအဲၣ်ဝံၤအဝၤ မၢပျးဝံၤပိာ်ခွါခံ တဲဝဲ, လဲၤပျးမၢပိာ်ခွါခံန့ၣ် တဲဝဲ, လဲၤအိၣ်ဝဲဒီးပိာ်ခွါန့ၣ်အသိး တဲဝဲ အပှၤ, ကၠီၤဂီၤအိၣ်ဆိကမိၣ်တၢ်ဃဲဃဲ, မ့ၢ်တဘျီညါန့ၣ်ဒုး, ပှၤကၠီၤဂီၤအိၣ်ဒုး, တသဲဘၣ် တဲအမိၢ်န့ၣ် တဲဝဲ ယမၢအိၣ်ခိးယၤဒီး, အကဘၣ်အိၣ်ခိးယၤဝဲသၢ တဲဝဲ, အအံၤဒုးတဲဝဲ, နမၢပျးပိာ်ခွါခံဒုး, ဃုန့ၢ်က့ၤယမါ တဲဝဲ, နဃုတဘၣ်ဘၣ် ယကမၤသံနၤ တဲအမိၢ်န့ၣ်, ပှၤဝဲကိၢ်ထီၣ်ဘၣ်ဒီးကိၢ်ထီၣ်ဖးန့ၢ်က့ၤနၤ, တထံၣ်ညါန့ၣ်ဒုး, ဒီး အမိၢ်ဒီးတၢ်တဃုဒီး ဝဲကျံထီၣ်ဝဲဒီး အနးဖးထီတဘ့ၣ်ဒီး ဃိ, ဃိ, ဝဲကကျီသံယမိၢ်ဝဲ, ဝဲကျံထီၣ်နးဖးထီတဘ့ၣ် ဃိ, ဃိအံၣ်ဝဲဖှဲကၠီန့ၣ်, တဲမိၢ်န့ၣ် ဃုန့ၢ်က့ၤယမါတဲဝဲ, နဃုတဘၣ်ယကမၤသံဝံၤန့ၣ်လီၤတဲဝဲ. ဒီးဝဲကၠီထီၣ်ဝဲဒီးအနးဖးထီတဘ့ၣ်ဒီး အမိၢ်ပှၤစံၣ်ဝဲလဲၤလိာ်ယၤဒီး အမိၢ်စံၣ်ဝီၤတရံးဝဲဖၣ်ကပူၤန့ၣ် ဝဲစံၣ်ဝီၤတရံးဝဲဖၣ်ကပူၤဒီး အဖီၣ်ဒီးတကံၤတၢၢ်ဖိမတၤဖိဒီး အတၢ်ကဟိးယၤသု, လၢတကံၤလၤဟီဒီးတၢ်ပာ်ဝဲဒီးသကိးသူဒီးသကိးသၣ် မတၤသၣ်ဃ့ဝဲသကိးသၣ်မံဘီ, ဒီးသကိးသၣ်မံဘီဖျၢၣ်ပလီၤတဲာ်ဝဲဖးအီၤကျါဒီးတၢ်, သကိးသၣ်မံဘီဖျၢၣ်န့ၣ် အိၣ်ဝဲဘီဝါန့ၣ် တဲဝဲ, ဝဲဖီၣ်န့ၢ်ဝဲဒီးအသကိးသၣ်လၢဝဲတဲ, ဖိခွါဧၢ တဲဝဲ မၤသံမိၢ်ရ့ၣ်တဲဝဲ, အံၤမိၢ်ကဃုန့ၢ်က့ၤနမါန့ၣ်တဲဝဲ, အံၤ, အညၣ်န့ၣ်ဝါဒ်အသကိးသၣ်ဖျၢၣ်အံၤတဲဝဲ, ပှၤ, တဘျီညါန့ၣ်ဒုး ကၠီၤဝဲတဲ, ဃု အဝဲနဃုတဘၣ်ဘၣ်ဒီး နသံ, ပှၤ, အံၤတဲဝဲကူၣ်ရ့ၣ် ယကဃုန့ၢ်နၤ, ပှၤ, တဘျီညါန့ၣ် အမိၢ်စံၣ်လီၤ အမိၢ်လဲၤဃုန့ၢ်ဝဲအမါန့ၣ် လၢသဝီပူၤ အမိၢ်စံၣ်လီၤလဲၤဃုန့ၢ်ဝဲအမါတဘျီတၢ်, ဒီးပလဲၤထံၣ်ဝဲဒၣ်လၢနီၢ်ထံချီတဂၤဒီး ပှၤအညၣ်ဒုး, ဝါကၢ်အသကိးသၣ်ဖျၢၣ်န့ၣ်က့ၤတၢ်, ဘီဝါနကွၢ်ဒီး, ပှၤဒိၣ်တၢ်ဒုး, ဖးဂ့ၤယလီၤနီၢ်ထံချီန့ၣ်, တမ့ၢ်ပှၤလၤအၢယံၤဘၣ်နၤ, တၢ်မ့ၢ်သးလၢအကံၢ်ပူၤအဘိပူၤအလဲပူၤဒီး, အသူၣ်ကံၢ်သးလဲဃီဒီးပှၤ တဂ့ၤလၢကဆီဘၣ်နၤဧၢ, တၢ်မုၢ်န့ၣ်, ဒီးတဘျီညါန့ၣ်ဒုး, ဟးက့ၤကိးဝဲဒီးနီၢ်ထံချီန့ၣ်, တဲဝဲအဲၣ်ဒိးယဖိခွါထံ တဲဝဲ, တအဲၣ်ဘၣ်ဒုး ကမၤသံယၤလီၤ တဲဝဲ, ပှၤဒီးဝဲပလဲၤကိးန့ၢ်ဝဲနီၢ်ထံချီဒီး မ့ၢ်တၢ်အဲၣ်ဒီးအဖိခွါ, နီၢ်ထံချီဒီး ပဟဲဝဲယံၤ ဟဲဘျီတၢ်ထံၣ်ထီၣ်ဒီးကၠီၤဂီၤအိၣ်ဒီး ကၠီၤဂီၤအိၣ်ဒီးတကျ့ဘိးဘၣ်ဒီး ကွၢ်တဘျီလီၤ, တလီၢ်ကီဘၣ်, ဒီးတဘျီညါန့ၣ်တၢ်, ဒီးဟဲ အိၣ်ဝဲဖဲကၠီၤဂီၤအိၣ်ဟံၣ်န့ၣ် ဝဲတဲဝဲဒ်လဲၣ် တဲဝဲ နီၢ်ထံချီဧၢ တဲဝဲ, ခဲအံၤနဂဲၤထၢၣ်မ့ၢ်ဂီၤ တဲဝဲ ဂဲၤထၢၣ်ယီၢ်ဘု တဲဝဲ, ပှၤတဘျီညါန့ၣ်တၢ်နၤ, လၢမုၢ်ဟါန့ၣ် ကၠီၤဂီၤအိၣ်ပလဲၤဖီၣ်န့ၢ်ဝဲဆီဒံၣ်တထၢဒီး ပလဲၤပာ်လီၤဝဲလၢဆၢၣ်ပူၤန့ၣ်, ပာ်လီၤဝဲဆီဒံၣ်တထၢန့ၣ်လၢဆၢၣ်ပူၤန့ၣ်ဒီး, ဝံၤဘျီဒီးပံးထီၣ်ဝဲခိၣ်ကးနးဘျီဒီးပာ်လီၤဝဲ အဆၢၣ် ဖဲအခိၣ်ပ့းလိၤန့ၣ်, ကျံၣ်ဘိန့ၣ် ဒီးဝဲမုၢ်ဘၣ်ဘျီဒီး ဝဲက့ၤထီၣ်မံပအိၣ်ဃဲ ကနၣ်ဝဲတၢ် ကၠီၤဃ့ဒ့ ကနၣ်ဝဲမုၢ်ဝါဟီၣ်လံ, ဆီအိၣ်အိၣ်ထီၣ်လံဘျီညါန့ၣ်, ဆီအိၣ်ထီၣ်လံဘျီဒီး ပှၤနီၢ်ထံချီဂဲၤထီၣ်လံသ့ၣ်ညါန့ၣ်, နီၢ်ထံချီဂဲၤထီၣ်ဘျီဒီး ဖီၣ်န့ၢ်ဝဲဘုန့ၣ်, ဖီၣ်န့ၢ်ဝဲဘုဘျီဒီး ပလဲၤတိၢ်ထီၣ်ဝဲဆၢၣ်န့ၣ်ဒီး ပတိၢ်ထီၣ်ဝဲဆၢၣ်ဘျီဒီး ပအိးထီၣ်ဝဲအခိၣ်ဘျီဒီး ပလူလီၤဝဲဘုဖြီဖဲဆၢၣ်ပူၤန့ၣ်, ဒီးပလူလီၤဝဲဘုဖဲဆၢၣ်ပူၤန့ၣ် ပပှဲၤဘျီဒီး ပက့ၤဒီးပ ယီၢ်ဝဲဘုတခါန့ၣ်ဒီး ယီၢ်ဝဲဘုတခါန့ၣ်ဘျီဒီး တၢ်နလဲၤယီၢ်ဒီး နယီၢ်ဃုာ်ဒီးဆီဒံၣ်ဘျီဒီး တၢ်အကျိာ်ပျုၤဧါ ဒီးဆီဒံၣ်ပိာ်ဖးသးဒီထီၣ်တဘျီဒီး တၢ် နဆၢၣ်ကလီၤအလီၤသီၣ်လၢဘုခိၣ်လၢဝဲလဲၣ်, ပလီၤဝဲတထံၣ်ဒီးတၢ်ဘျ့ညီကျါဒီး ဆီဒံၣ်ဆီဖိဒီး ပလီၤကြၢးလၢဆၢၣ်ခံန့ၣ်, ပသီၣ်ဝဲထၢထံၣ်ဝဲလၢဆၢၣ်ခံထၢဒီး အါဟါ ကၠီၤဂီၤအိၣ်ကနၣ်အါ မ့ၢ်နမုၢ်ဝဲဒီး လွဲၤလံ ဝဲ ထံၣ်ညါန့ၣ် ကၠီၤဂီၤအိၣ်ဂဲၤထၢၣ်လဲၤကွၢ်ဘျီဒီး ကၠီၤဂီၤအိၣ်တဲအီၤဒီး နယီၢ်ဘုဒီး နမၤဒ်လဲၣ်အံၤ, နတကွၢ်ဆၢၣ်ပူၤဒီး နလဲၤယီၢ်ဘုဒီး ဆီဒံၣ်ဒူၣ်ဘျီ နမၤဒ်လဲၣ် နဘုခါနမၤသ့လီၤဝဲလဲၣ်တဲဝဲ, နီၢ်ထံချီဧၢ တဲဝဲ. ဒီးနီၢ်ထံချီပလဲၤကွၢ်ဘျီ မၤသံဧါ တၢ် ဆီဒံၣ်ဒီးဘူးကၠိန့ၣ် တၢ်တိာ်ပ့ၤသးလၢာ်လံ. အ့ တဲဝဲဒီး ဆီဒံၣ်ဆီဒံၣ်ဟဲဒံၣ်လီၤလၢဆၢအပူၤ တဲဝဲ. ဒီး ဒံၣ်လၢဆၢပူၤဘျီဒီးတဘှံးဝဲ တဲဝဲ. တၢ်တမ့ၢ်ဆီဒံၣ်လီၢ်ဒီး တဲဝဲတၢ်အံၤ. ကၠီၤဂီၤအိၣ်ဒုးသ့ဘၣ်. ကၠီၤဂီၤအိၣ်မၤကွၢ်အီၤဒီးန့ၣ် ဝဲကိးအမိၢ်န့ၣ်, ကိးအမိၢ်ဘျီ အမိၢ်လဲၤကွၢ်. တဲဝဲအံၤ နဃုန့ၢ်ယမါန့ၣ် တဲဝဲအံၤ, ဆီဒံၣ်အိၣ်လၢဆၢပူၤန့ၣ် တဘှံးလၢာ်လံ တဲဝဲ. တထံၣ်ညါန့ၣ်ဒုး တဘျီညါန့ၣ်နၤ, ဝဲတဲအမိၢ်န့ၣ်, ခဲအံၤကီးလၢမုၢ်တဝါဒံးဘၣ်န့ၣ် တဲဝဲ, နလဲၤပာ်လီၤဆီဒံၣ်ဝဲဆၢပူၤန့ၣ် တဲဝဲ, တဲအမိၢ်န့ၣ်, မုၢ်ဟါလီၤန့ၣ် နလဲၤပာ်လီၤဆီဒံၣ်ဝဲဆၢပူၤန့ၣ်, နလဲၤတဲကျၢၤနီတမံၤဃဲန့ၣ် တဲဝဲ, ခဲကီးလၢမုၢ်တဝါဒီး မ့ၢ်ဟးကယီၢ်ဘုတဲဝဲ. ဒီးအမိၢ်လဲၤတဲဝဲန့ၣ် တလဲၤဘၣ်ဒုးအါအါတၢ်လၢနးဖးထီဘ့ၣ်န့ၣ် အကနၣ်တလီၤလူၤဒံးဒီး အမိၢ်လဲၤတဲဝဲနီတမံၤဃဲန့ၣ်, တဲနီတမံၤဃဲဘျီဒုးဒီး မၤဘၣ် ဘၣ်က့ၤယီၢ်တက့ၤယီၢ် တဲဝဲကၠီၤဂီၤအူမၢနက့ၤယီၢ်ဘုတဲဝဲခဲကီး အမုၢ်တဝါဒံးဘၣ်န့ၣ် ဒီးမုၢ်ဟါလီၤဘျီဒီး အမိၢ်လဲၤပာ်လီၤဝဲဆီဒံၣ်လၢဆၢပူၤန့ၣ်, ဒီးလၢမုၢ်ဝါဝါသဝါဝါန့ၣ်ဒုး နီတမံၤဃဲဟဲက့ၤတုၤ, နီတမံၤဃဲဟဲက့ၤတုၤဘျီဒီး ဖီၣ်န့ၢ်ဝဲဘုနၢ်န့ၣ်ဒီး ဘုအိၣ်လၢနၢ်ပူၤဝဲတၢ်, ဖီၣ်န့ၢ်ဝဲဘုနၢ်ဘျီဒီး ပလဲၤကၠီၤလီၤဝဲလၢအဆၢဂီၤထံးဒံးဒီး ဒီးကၠီၤလၢဆၢဂီၤထံးဘျီဒီး ပာ်လီၤဝဲဃဲး, ပတိၢ်ထီၣ်ဝဲဆၢဘျီဒီး ပအိးထီၣ်ဝဲခိၣ်ဘျီဒီး ပကလၢကွၢ်ဝဲအပူၤန့ၣ်, ကလၢကွၢ်ပူၤအ့ၣ် အိၣ်ဒီးဆီဒံၣ်ဒီး, အိၣ်ဒီးဆီဒံၣ်ဒီး ပဖီၣ်န့ၢ်ဝဲဆီဒံၣ်န့ၣ်ဒီး ပက့ၤပာ်ထီၣ်အိၣ်လၢဆီထၢပူၤန့ၣ် ဒီးထိးကၠီဝဲဆၢအပူၤမတၤကကနးနးန့ၣ်, အိၣ်ဘျီလူလီၤဝဲဘုန့ၣ်, လူလီၤဘုဘျီဒီးပယီၤဝဲဒၣ်ဘုန့ၣ်, ယီၢ်ဝဲဒၣ်အဘုတခါန့ၣ်, ဘုတနၤန့ၣ်ဒီး တၢ်ယီၢ်ဝဲဝါလၢာ်ဘျီဒီး ပဘၣ်ထီၣ်ဝဲအဘုမတၤလၢာ်လံ, တဘျီဒီးက့ၤပာ်ထီၣ်ဝဲလၢဟံၣ်ပူၤန့ၣ် ကးဝဲဘၣ်ဂုာ်န့ၢ်နၤ ဘၣ်ဃးန့ၢ်နၤဒံးဧါ ကးဝဲ, တဲဝဲလၢန့ၣ်ဒုး ယဒုးယဖိမ့ၢ်ဂဲၤထၢၣ်ဒုး တဲဝဲမ့ၢ်နီၢ်သးဒုးအကဟီ တဲဝဲ, အကဘၣ်သးအီၣ်နုၢ်, ဒီးယဂုာ်နၤဃးနၤတချုးလၢၤဘၣ် တဲဝဲ, ကက့ၤကွၢ်ဆိက့ၤယဖိဒံး ဒီးဘံၣ်ဘ့ဒီးတၢ်နမၤသ့, တၢ်ကၠီၤဂီၤအိၣ်ဒီးတၢ်မၢလီၤပာ်နီတမံၤဃဲယါန့ၣ်ဒီး, ဘံၣ်ဘ့သဲဘူၣ်ဝဲလဲၣ်, တၢ်ပှၤဝါဟဲက့ၤတုၤဒီး, မ့ၢ်ဟဲက့ၤကဖျီသးဒီး, လီၤတဲာ်ဝဲအဝၤက့ၤတၢ်န့ၣ်, တၢ်မ့ၢ်သးတၢ်တတိဘူးအီၤမၤဘူးအီၤနီတမံၤဒံးဘၣ်, တၢ်တဖျီဘၣ်သးဒံး အဃိန့ၣ်တဘျီန့ၣ်ဒီး နီတမံၤဃဲပက့ၤကွၢ်က့ၤဝဲအဖိန့ၣ်, တဲဝဲအမိၢ်န့ၣ်, နလဲၤကွၢ်ဘၣ်နဆၢပူၤလံတဲဝဲ, မ့ၢ်ဆီဒံၣ်ဆီဖိတဘှံးလၢာ်လံဧါ. ပှၤအမိၢ်လဲၤကွၢ်ဘျီဒုး ဒီးတၢ်ဆီဒံၣ်တဘှံးန့ၢ်ဝဲလဲၣ်, ဆီဒံၣ်အိၣ်ကဒါက့ၤလၢအလီၢ်န့ၣ်ဒီး လၢထၢပူၤန့ၣ် တဲဝဲတတဘှံးဘၣ်တဲဝဲ, အပာ်ထီၣ်က့ၤဝဲလၢအလီၢ်န့ၣ်, တဲအမိၢ်န့ၣ်တဲဝဲ ပိာ်မုၣ်လၢအလီၤတံၢ်န့ၣ်တဲဝဲ, ယကအဲၣ်အီၤန့ၣ် နတဘၣ်သးဘၣ်, နဘၣ်သးလၢပိာ်မုၣ်တလီၤတံၢ်ဘၣ်န့ၣ်, တဲနီၢ်ထံချီန့ၣ် နလဲၤမ့ၢ်ယံၤတဲဝဲ, က့ၤလၢနဟံၣ်နဃီန့ၣ်, နတလိၣ်အိၣ်ဖဲယမဲာ်ချံပူၤဘၣ်တဲဝဲ, နအိၣ်ဖဲယမဲာ်ချံပူၤဒီး ယနကတဲာ်, ပှၤတထံၣ်ညါနီၢ်ထံချီဒီးတၢ်ပျံၤတၢ်က့ၤဒီး နီၢ်ထံချီပာ်ကၠီၤထီၣ်ဝဲအထၢၣ်အမိၢ်တပာ်တၢ်ဝဲလၢဟံၣ်န့ၣ်, အိၣ်ဖဲန့ၣ်ကၠီၤကီးအိၣ်တဲဒီး က့ၤဝဲလၢဟံၣ်န့ၣ်, ပှၤ မ့ၢ်တဘျီန့ၣ်တၢ် လၢဒူပူၤလၢသဝီပူၤန့ၣ် ဘၣ်ဒီးလၢပှၤသံကၠိၣ်တဂၤဒီးနၤ, တုၤမ့ၢ်ပှၤသံကၠိၣ်တဂၤဘျီဒုးတၢ် ဒီးတထံၣ်ညါန့ၣ်ဒုး ပှၤမုၣ်ကနီၤပှၤဖိသၣ်ခွါန့ၣ်တၢ် ပှၤမ့ၢ်သံကၠိၣ်တဂၤဂၤန့ၣ် တၢ်ဘၣ်လဲၤမၤလုၢ်အုၣ်ထါဧါ, ပှၤဘၣ်လဲၤမၤထါ ဒီးပှၤသံတဂၤဘျီဒုးဒီး ကၠီၤကီးအိၣ်လဲၤဝဲန့ၣ်, ကၠီၤကီးအိၣ်လဲၤဘျီဒုး မ့ၢ်မိၢ်လဲၤတဲဘၣ်နီတမံၤဃၣ်န့ၣ်, လဲၤတဲဘၣ်, တဲဝဲမ့ၢ်ဘ့ၣ်လီၤဝဲအဆ့မိၢ်သူန့ၣ် မ့ၢ်သိးထီၣ်က့ၤအဆ့မိၢ်ဝါန့ၣ်တဲဝဲ, ခဲမုၢ်ဟါကီးန့ၣ်တဲဝဲ လၢပှၤသံအဟံၣ်န့ၣ်တဲဝဲ, မ့ၢ်လဲၤမၤထါတယာ်ဖဲန့ၣ်တဲဝဲ, လဲၤတဲဘၣ်အီၤဒ်န့ၣ် အမိၢ် တလဲၤတဲဘၣ်ဒုးတၢ်အမိၢ်ကတဲဒီး အမိၢ်ပျံၤက့ၤဒီး အမိၢ်လဲၤတဲဝဲန့ၣ်, မိၢ်လဲၤတဲ, တဲဝဲမံၤဃၣ်ဧၢ, တဲဝဲကၠီၤကီးအိၣ်မ့ၢ်နလဲၤမၤထါဒီး တဲဝဲခဲမုၢ်ဟါကီး, လၢပှၤသံဟံၣ်န့ၣ်တဲဝဲ, မ့ၢ်နလဲၤမၤထါဒီး မ့ၢ်နဘ့ၣ်လီၤဝဲနဆ့မိၢ်သူတဲဝဲ, မ့ၢ်နကၤထီၣ်က့ၤလၢဆ့မိၢ်ဝါန့ၣ်တဲဝဲ, မ့ၢ်နလဲၤမၤထါဒီးတဲဝဲ ဒီးမ့ၢ်နီၢ်မံၤဃၣ်ဂီၤဒုးဒီး တၢ်ကီတၢ်ခဲဘၣ်ဝဲအီၤန့ၣ် ဒီးတၢ်ပှၤမုၣ်ပှၢ်ဧါ, မ့ၢ်ယၤ, မုၣ်ပှၢ်လံဒီး ဘၣ်ဘ့ၣ်လီၤဝဲဆ့မိၢ်သူ ဘၣ်သိးဒီးလၢဆ့မိၢ်ဝါဒီး ဘၣ်လဲၤမၤဒီးလၢထါဒီးဒုးတၢ်အံၤတကါလံ, တၢ်တဘျီညါဒုး ပှၤအဲၣ်ဘၣ်ကၠီၤကီးအိၣ်ဒုး အဲၣ်လၢသူၣ်လၢသးအံၤလီၤ, တၢ်မၤဝဲတၢ်ဘၣ်လၢပှၤမိၢ်တဂၤမၤအီၤ ခီၣ်ထံးခီၣ်ဘိယါန့ၣ်ဒီး မ့ၢ်တဘျီညါန့ၣ်ဒီး မၤဝဲတသ့မၤဝဲတဘၣ် တၢ်အိၣ်ဒီးအဝၤဒီး တဲဝဲဘံၣ်ဘ့ၣ်ဧၢ, တဲဝဲ, ကွၢ်နဖိ တဲဝဲ, တကဆံးပာ်လီၤန့ၢ်နၤ ယနုၢ်ထံဖဲအံၤ တဲဝဲ, အမ့ၢ်ဟီၣ်န့ၣ်ဒီးဒုးအီၣ် တဲဝဲ, အံၤဒုးတဲဝဲ ကၠီၤကီးအိၣ်မ့ၢ်ကလဲၤမၤထါဒီး တဲဝဲ, ယမ့ၢ်တလဲၤဘၣ်ဒုး တဂ့ၤဘၣ် တဲဝဲ, တသ့ဘၣ် ယဘၣ်လဲၤ တဲဝဲ, အဃိန့ၣ် တဲဝဲ ယကွၢ်နဖိ တဲဝဲ, အမ့ၢ်ဟီၣ်န့ၣ် ဒုးအီၣ်နုၢ်ထံ, တကဆံးပာ်လီၤန့ၢ်နၤဖဲအံၤ တဲဝဲ, ဒီးမုၢ်ဘၣ်လီၤတဘျီတၢ်ဒီး နီၢ်မံၤဃၣ်ပာ်ဆံးလီၤဝဲနုၢ်ထံန့ၣ် လၢကိာ်ပူၤ လၢပလီပူၤ လၢပလ့ပူၤသ့ၣ်ညါလဲၣ်, ဆံးပာ်လီၤဝဲဘျီဒီး ပာ်ဃာ်ဝဲဃဲဘျီဒီး တဲပၠးဝဲအဝၤန့ၣ် တဲပၠးအဝၤဘံၣ်ဘ့ၣ်န့ၣ်သု, ဒီးဘံၣ်ဘ့ၣ်ခီဒီးမၤဘၣ်ဘၣ်ကွၢ်ဝဲအဖိန့ၣ်, နီၢ်မံၤဃၣ်ပဘ့ၣ်လီၤဝဲအဆ့မိၢ်သူဒီးနံၣ်မတၤဘျီဒီး ပသိးထီၣ်ဝဲလၢဆ့မိၢ်ဝါဖးထီတဘ့ၣ်ဘျီဒီး မုၢ်ဘၣ်လီၤဘျီဒီး ပဖၢထီၣ်ဝဲဒီးအခိၣ်ဖၢၣ်မတၤဘျီဒီး ပလဲၤဝဲန့ၣ် ဒီးပလဲၤလဲၤလဲၤဝဲတုၤဝဲလၢပှၤသံဟံၣ်, ပၢ်တုၤလၢပှၤသံဟံၣ်ဘျီဒုး မၤထါနၤဧၢ, ထံၣ်ညါန့ၣ် မၤဝဲဂၤထံၣ် ဂၤထံၣ်နၤ ဘျီညါန့ၣ် ပှၤ တဲဝဲလၢ တချုးလၢယလဲၤဒံးတၢ် ယမၢလီၤပာ်နၤ တဲဝဲ, အိၣ်ခိးယၤသုလၢယဟဲက့ၤ တဲဝဲဒီး, ဒီးခိးယၤ, ပှၤ နီၢ်မံၤဃၣ်တဲယလီၤနၤ, နီၢ်မံၤဃၣ်တဲအီၤ ပှၤ တဲဝဲ, တမ့ၢ်ဘၣ်, ကၠီၤဂီၤအိၣ်ဧၢ တဲဝဲ, ယအဲၣ်နၤလၢသူၣ်လၢသး, ယအိၣ်ခိးနၤတကဲလၢၤဘၣ်, ခီဖျိလၢနမိၢ်မၤဒၢယၤမး တဲဝဲ, ဒီးတၢ်အမိၢ်တၢ်အုၣ်ထီၣ်ကျိၤထီၣ်လၢၤ ဒီးလၢညါဒီးတၢ်အိၣ်ဒီးထံအူသၢပီၤဒီးတၢ်ပအီဝဲပပဲလီၤဝဲဒီးတၢ်ကိးညါဝဲ, နထံအိၣ်လၢာ်ဘျီဒီးနမၤကယါလီၤ နမၤဘၣ်နီတပူၤဧါ, နအုၣ်ထီၣ်ကျိၤထီၣ်လၢၤဝဲန့ၣ်, တူၢ်ဝဲတကဲလၢၤဘၣ်ဘျီဒီး, ခီဖျိလၢတူၢ်ဝဲတကဲဘၣ်ဘျီဒီး, ပျၢ်ဝဲဘံၣ်ဘ့ၣ်ခံန့ၣ် ဒီးပမၤဝဲထါဖဲန့ၣ် တသီသီ, တသီသီသၢသီ, လၢလီၢ်ခံကတၢၢ်တသီန့ၣ် တဲဝဲမံၤဃၣ်ဧၢ တဲဝဲ, တမံၤဂ့ၤတမံၤဂ့ၤ တဲဝဲနၤတယၤဒုး ဘၣ်သံဃုာ်မူဃုာ်လီၤ တဲဝဲ. ပှၤဝဲ ဒုဒီး မၤတဘၣ်ယံၤဘၣ်နၤ ဆိကမိၣ်ထီၣ်ဝဲဒီးအဝၤအိၣ်တဂၤ, ဒီးဝၤအိၣ်တကးဖိအိၣ်ဝဲဒီးတဂၤ, အ့ဒီး ဘၣ်သံဃုာ်မူဃုာ်ဒုးမၤက့ၤဒ်လဲၣ် တၢ်တဘျီညါဒုးကီလံ, ဖိအိၣ်တ့ၢ်ဝၤအိၣ်တ့ၢ်လံ. ဒီးဝဲတသံဃုာ်မူဃုာ်ဘၣ်ဒီး ပှၤတၢ်ဒီးတၢ်ပှၤကွၢ်လၢနီၢ်ဆံးခါ တမ့ၢ်လၢပှၤဂုၤပှၤဂၤကွၢ်ဒီး တၢ်ကၠီဂီၤအိၣ်ကွၢ်အီၤလီၤဒီး အဝဲကနၣ်ကၠီဂီၤအိၣ်ကလုၢ်န့ၣ် ဖဲကၠီဂီၤအိၣ်ကတဲန့ၢ်ဝဲမၤခဲလၢာ် တဲဝဲ ခဲအံၤကီးန့ၣ် တဲဝဲမုၢ်မ့ၢ်ဝါဘျီန့ၣ် ပက့ၤလၢဟံၣ်လၢဃီန့ၣ် တဲဝဲက့ၤတုၤလုၢ်ထံလုၢ်နိမတၤဝံၤ တဲဝဲအီၣ်မ့ၤအီၣ်ဝဲထံဝံၤန့ၣ် တဲဝဲနသိးထီၣ်ဒီးနဆ့မိၢ်ဝါန့ၣ် မ့ၢ်ဝံၤတဘျီန့ၣ် ဟဲကၠိယၤ တဲဝဲ ပှၤဒီးနီၢ်မံၤဃၣ်မၤဝဲကၠီဂီၤအိၣ်တဲအီၤန့ၣ် ဒီးပက့ၤဝဲတုၤလၢဟံၣ်ဘျီဒီး လုၢ်ဝဲထံလုၢ်ဝဲနိမတၤဒီး ဖီအီၣ်ဖီအီဝဲဝံၤ အီၣ်ဝဲမ့ၤဝံၤမတၤဘျီဒီး ထံၣ်ညါန့ၣ် မၢလီၤပာ်ဝဲအဝၤဘံၣ်ဘ့န့ၣ်သၢ ဘံၣ်ဘ့ဧၢ, တဲဝဲတဘျီညါဒုး နၤဒီးယၤဒုးတဲဝဲ ဘၣ်လီၤဖးလီၤ တဲဝဲ. လၢခီၣ်ထံးန့ၣ် ယတဲနၤလံ, ယအဲၣ်နၤတသ့ဘၣ်, အဲၣ်ယၤတဂ့ၤန့ၣ် နတကနၣ်ယၤယဘၣ် တဲဝဲ. အခါအံၤန့ၣ် ကၠီဂီၤအိၣ်ဟးက့ၤတုၤလံ တဲဝဲ, ကၠီဂီၤအိၣ်ဒုး မၢယသံဃိာ်မူဃိာ်ဒီးလီၤ, တဲဝဲ ယဘၣ်သံဃိာ်မူဃိာ်ဒီးလီၤ. ဒီးမၤတဘၣ်ဘၣ် တဲဝဲ, အံၤန့ၣ် ကွၢ်က့ၤနဖိတဂၤအံၤ တဲဝဲ, ယကဆံးလီၤပာ်န့ၢ်နၤနုၢ်ထံ တဲဝဲ. ယကဆံးလီၤပာ်န့ၢ်နၤနုၢ်ထံ တဲဝဲ, ဒုးအီၣ်နဖိန့ၣ် နဖိမ့ၢ်ဟီန့ၣ် နကွၢ်လၢနုၢ်ထံမ့ၢ်ထီၣ်ဂီၤန့ၣ် ဒုးအီၣ်လၢနဖိလၢတဂ့ၤ တဲဝဲ. ပှၤ မ့ၢ်တဘျီညါန့ၣ်မးဘၣ် ဘံၣ်ဘ့ဒီးတၢ်အဲၣ်အမါလၢာ်သူၣ်လၢာ်သးက့ၤဒီး အမါတဲအီၤဘျီဒီး ပမၤဝဲသ့မၤဝဲတဘၣ်ဒီး ပဟီၣ်ဝဲန့ၣ် တဘျီညါန့ၣ် ပဘၣ်ကွၢ်ဝဲဒၣ်အဖိတဂၤတဘျီဒီး တၢ်မၤကစၢ်လီၤ တဘျီညါန့ၣ်ဒုး ဘံၣ်ဘ့အီၤဒီးသ့ၣ်ညါန့ၣ်ဟီၣ်က့ၤလီၤနၤ ဒီးနီၢ်မုၢ်ဃၢ်ဒုးနမၤဘၣ်တၢ် ဘံၣ်ဘ့န့ၣ် တၢ်အသးတအိၣ်ဝဲနီတစဲး တအဲၣ်ဝဲဘၣ်တဲတဲလဲၣ်တၢ်န့ၣ် ခီဖျိလၢပှၤမိၢ်မၤယါဘျီဒီး မၤဝဲသ့မၤဝဲတဘၣ်ဒီး လဲၤအဲၣ်ဝဲန့ၣ် အနီၢ်ကီၢ်ဒုးတၢ် အဲၣ်ဝဲတဲသူၣ်တဲသး ဘျဲကၠီဂီၤအိၣ်န့ၣ်ဒီး တဘျီညါန့ၣ်ဒီး ဆံးလီၤပာ်ဝဲနုၢ်ထံမတၤဝံၤတဘျီဒီး ပလဲဝဲအကူကၤန့ၣ်ဒီး ပသိးထီၣ်ဝဲလၢဆ့မိၢ်ဝါဖးထီတဘျီဒီး ဖၢၣ်ထီၣ်ဝဲဒီးအခိၣ်ဖၢၣ်န့ၣ် တဘျီညါန့ၣ် ဒီးပလဲၤကၠိဝဲကၠီဂီၤအိၣ်န့ၣ် လဲၤကၠိကၠီဂီၤအိၣ်ဘျီဒုး လၢန့ၣ်ဒီး ကၠီဂီၤအိၣ်ကူထီၣ်ဝဲဒီးထဲဖးဂီၤယသၢ ဘျီညါန့ၣ် ဒီးဆ့ဖးဂီၤဒီးထဲဖးဂီၤဒီးတၢ်ပှၤဖိသၣ်ခွါ န့ၣ်ဂီၢ်ဒီး အဝဲထံၣ်ထီၣ်ဆ့မိၢ်ဝါမုၣ်ဘျီဒုး တၢ်မုၣ်ကနီၤယသၢမ့ၢ်ဧါ ဒီးတဘျီညါန့ၣ် သူၣ်ခုသးခုသၢခံဂၤန့ၣ် ထံၣ်လိာ်သးဘျီဒုးဒီး ထံၣ်ထီၣ်ဝဲ ပိာ်မုၣ်ဆ့မိၢ်ဝါမုၣ် နီၢ်မုၢ်ဃၢ်ဟဲလၢအအိၣ်ဘျီဒီး ဝဲပကရီစံၣ်လီၤဝဲရၤအီၤကလါဘျီဒီး ပလဲၤဝဲန့ၣ်နၤ ပျဲထီၣ်လီၤဝဲခံခံဂၤန့ၣ်ဘျီလဲၤဝဲန့ၣ် ထီၣ်ဝဲလၢ ကစၢၢ်လူၢ်ဒီခိၣ်လၢ လ့ဖးထီခိၣ်န့ၣ်သၢ ပထီၣ်ဝဲလၢ လ့ဖးထီခိၣ်န့ၣ်ဘျီဒီး ပတဲဝဲတၢ်အဲၣ်တၢ်ကွံဖဲန့ၣ် ရဲၣ်ရဲၣ်တုၤလၢ တၢ်မုာ်တၢ်ပံၣ်အီၣ်လၢာ်လံတဘျီဒီး ပကၢတ့ၢ်လီၤဝဲသးယီၢ်ဒ့ဘၣ်ဘၣ်န့ၣ်ဒီး ပခွ့လီၤဝဲလၢလ့တပျၢ်ပူၤန့ၣ်ဒီး ပလဲၤလီၤဝဲလၢလ့တပျၢ်ပူၤခံဂၤန့ၣ်တဘျီဒီး ပတုၤလီၤဝဲလၢ တၢ်ခီၣ်ထံးဘျီဒီး ပလီၤကရူၢ်ပလီၤကရဲဝဲလၢာ်ဝဲဆူဖးန့ၣ် ဒီးမ့ၢ်အမိၢ်မၤက့ၤဒ်လဲၣ် မ့ၢ်အဖိမၤက့ၤဒ်လဲၣ် ဒုးသ့ၣ်ညါလၢၤဘၣ်. တဘျီညါခံဂၤန့ၣ်ဒီး ပလီၤကရဲလၢာ်တဘျီဒီး ထိၣ်ဖိလဲၤအီၣ်ဝဲအဃံကွဲအညၣ်ဖံးညၣ်ကၠိၣ်န့ၣ်အသုဒီး ပကနၢအုၣ်နၢပူၤ ပကကျၢ်လီၤကရဲဖဲန့ၣ် လၢာ်ကၠီ ဝဲဆိပှၤန့ၣ်ဘျီဒီး မၤက့ၤတသ့ မၤက့ၤတဘၣ်တထီၣ်ဖိလၢ တနိလံၤလၢၤဘၣ်ဘျီဒီး ပကတၢၢ်ဝဲဖဲန့ၣ်ကွံာ်ကျါန့ၣ်နၤ. ပှၤဒိကနၣ်တၢ်ဖိသ့ၣ်ဧၢ, တၢ်ဘျုးဒိၣ်မးလီၤ တဟါညါအံၤ, လၢဖါတံၢ်တဲဂုာ်ကဒါက့ၤဒီးသု ဘၣ်ဃးလၢတၢ်ဃဲၤပူဖိလၢအသီအံၤန့ၣ် ဒီးတၢ်အိၣ်ဆူၣ်အိၣ်ချ့ တၢ်အီၣ်ကုာ်အီၣ်ပှဲၤကလီၤဘၣ်လၢ ပှၤဒိကနၣ်တၢ်ဖိလိၤန့ၣ် ကိးဂၤဒဲးန့ၣ် အဝဲမ့ၢ်ဖါတံၢ်တၢ်ဆၢဂ့ၤသုလီၤ. တၢ်ဘျုးဒိၣ်မးလီၤ.